ဟါလၢအဂ့ၤ, အဝံသးစူၤ, နၤလၢအဂ့ၤ, နၤလၢအဂ့ၤ, ဒီပုၢ်ဒီဝဲၢ်တံၤဖိသကိးဖိပှၤလၢအကွၢ်အံၤတၢ်ကစီၣ်သ့ၣ်တဖၣ်ခဲလၢာ်, ဒီပုၢ်ဒီဝဲၢ်တနၤညါယအိၣ်ဒီးတၢ်ကစီၣ်တခါ ယဟံးန့ၢ်ဝဲဒၣ်လၢ Amarin TV အဝဲကွဲးလီၤဝဲဒၣ်ခိၣ်တီ တဲဝဲ ฮาอลเวง พระมาสวดผิดบ้าน เหตุชื่อคล้าย เปิดร้านก๋วยเตี๋ยวเหมือนกัน တဲဝဲဒၣ်လၢသီခါလၢဘၣ်တၢ်ကွဲးဃာ်အီၤလၢမၢလဲၤဟီတရါတၢ်န့ၣ် တၢ်ကဲထီၣ်သးဖးသ့ၣ်ညါတဲဝဲဒၣ် သီခါန့ၣ်အိၣ်ဝဲဒၣ်ခံဖု အတိခိၣ်တဖုန့ၣ်ဒီး အဟဲတုၤဆိ, အဟဲတုၤဆိဘျီန့ၣ်ဒီး ပှၤဒၢးကစၢ်ဃီန့ၣ် ကွဲးတၢ်အိၣ်ခံဂၤက့ၤ သီခါန့ၣ်ခံဖု ပှၤဒၢးကစၢ်ခံဂၤ, သီခါတိခိၣ်တဖုန့ၣ်ဒီး အဝဲဟဲတုၤဆိ, လဲၤစးဆိဝဲဒၣ်ပှၤဒၢးတိခိၣ်တဖျၢၣ်, တဲဝဲဒၣ်ပှၤဒၢးတဖျၢၣ်ယၤ လၢကကွဲးတၢ်ဘါမး, ဒီးပှၤဟံၣ်ကစၢ်တဲအၢမ့ၢ်လီၤ မ့ၢ်သးဒၢးလီၤ တဲဝဲဒၣ်လဲၤဝဲနုာ် ထုကဖၣ်သးကမီၤတၢ်န့ၣ်တကုာ်လံ, သီခါလၢအကွဲးဝဲဟဲလၢတၢ်လီၢ်ခံအီၤဒီး တၢ်ဂ့ၢ်တၢ်ကျိၤကဲထီၣ်သးကဲထီၣ်တၢ်လီၤနံၤလီၤအံၤန့ၣ်လီၤ. ဟဲသးခီဖျိလၢတဲဝဲဒၣ်ပှၤဒၢးကစၢ်ဒီးအမံၤလီၤဂာ်လိာ်သး, ပှၤဒၢးဒီးခံဖျၢၣ်လၢအဆါကွံာ်တ့ၢ်အိၣ်ဒ်သိးသိးခံဖျၢၣ်လၢတဲဝဲဒၣ်ဂီၢ်သီခါ, တၢ်တဟဲဘၣ်ပှၤဒၢးနီၣ်ခဲနီၣ်ခီဒီး တိခိၣ်တဖုလဲၤဝဲနုာ်ကမၣ်လၢပှၤဒၢးပူၤန့ၣ် ဟီတရါန့ၣ်ဖးဖီလံတဲဝဲ, တၢ်ကစီၣ်ကွဲးလီၤဝဲဒၣ်ဖဲ 1 6 2026, ဖဲမုၢ်ဃ့လီၤ 4 နၣ်ရံၣ် 11 မံးနံးန့ၣ်လီၤ. တၢ်ဂ့ၢ်တၢ်ကျိၤန့ၣ် ကွဲးဝဲဒၣ်ကကးအံၤ, တဲဝဲဒၣ်တၢ်ဂ့ၢ်န့ၣ် ကဲထီၣ်သးလၢမဟါတနံၤ, ဖဲလါထီၣ် 31 သီ 5 2026, ပှၤမၤတၢ်ကစီၣ်န့ၣ်ဒီး ပာ်ဖျါဝဲတဲဝဲဒၣ်လၢဟံၣ်နီၣ်ဂံၢ် 154, အိၣ်ဝဲဒၣ်လၢကိးဝဲဒၣ် อำเภอศรีมหาโพธิ์ จังหวัดปราจีนบุรี လၢ တဘူးတယံၤလိာ်သးတဘီကီးဘၣ် ကီၢ်ရ့ၣ်ဖဲန့ၣ်တဘ့ၣ်, တဲဝဲဒၣ် သီခါတဖုဒီး အဝဲလဲၤဝဲနုာ်ဝဲဒၣ်လၢပှၤဟံၣ်ပူၤ, ပှၤဟံၣ်တဖျၢၣ်န့ၣ်ဒီး မ့ၢ်ဝဲဒၣ် ကွံာ်တ့ၢ် အအိးထီၣ်ဝဲဒၣ်ကွံာ်တ့ၢ်ဆဲး, အိၣ်ဝဲဒၣ်လၢကျဲမုၢ်ဖးဒိၣ်နီၣ်ဂံၢ် 379 အကပၤ, ဒီးပှၤဟံၣ်ကစၢ်န့ၣ်ဒီး အမံၤဝဲဒၣ်လၢ ထၣ်ယၤ, အသးအိၣ်ဝဲအနံၣ် 40, ဖဲန့ၣ်န့ၣ် ပှၤဟံၣ်ကစၢ်န့ၣ် ပာ်ဖျါထီၣ်က့ၤဝဲဒၣ်လၢခံ တဲဝဲဒၣ် သးကွဲသီခါလၢဖၠၣ်တဖျၢၣ် အမံၤဝဲဒၣ်လၢ วัดสุทธิธรรมคลองรัง သးမၢအဟဲထုကဖၣ်သးကမီၤန့ၣ်တၢ်လၢ အဝဲဒၣ်သးဒၢး သးမၤသ့ၣ်နီၣ်ထီၣ်က့ၤဝဲဒၣ် မိၢ်ပၢ်ဖံဖုလၢပျၢၤ, ဖဲန့ၣ်အခါန့ၣ်ဒီး တဲဝဲဒၣ်ဖဲသးအိၣ်ခိးဝဲသီခါ အဆၢကတီၢ်ခါန့ၣ်ဒီး ပှၤဟဲနီၣ်ကါတဂၤ ဟဲဝဲဒၣ်လၢကါချံး ဟဲပတုာ်ဝဲဒၣ်ဒီးသးကွၢ် သီခါအိၣ်ပှဲၤကါပူၤ, အတၢ်စးသးတဲဝဲဒၣ် ဟံၣ်လၢ အကွဲသီခါန့ၣ် ဟံၣ်တဖျၢၣ်ယၤဒီး ဒီးသးကွၢ်ဃီၤဒီးသီခါဒီး အမ့ၢ်တဲဝဲဒၣ်သးဟံၣ်လီၤ တဲဝဲ, အတစးဝဲဒၣ်ပှၤမ့ၢ်ဖၠါဖျဲးတဖျၢၣ်လဲၣ်, အတၢ်န့ၣ်တၢ်တမ့ၢ်ဖၠါတဖျၢၣ်ဃီဒီး မ့ၢ်လီၤတဲဝဲဒၣ်သးဟံၣ်လီၤ န့ၣ်ဘျီဒီး သီခါခွ့လီၤကျိၤကျါကျိၤကျါကျိၤကျါ လဲၤဝဲနုာ်လၢပှၤဒၢးပူၤ, စးထီၣ်ဝဲဒၣ်တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤယါဒီး အဃိသတးဒီးန့ၣ် တဲဝဲဒၣ် ဖဲသီခါ မၤဝဲဒၣ် မတၤဒ်လဲၣ် ထုကဖၣ်သးကမီၤဝဲဒၣ် အတၢ်ခါ อิติปิโส ภะคะวา อะระหัง สัมมา ကဲဝဲဒၣ်ဒူၣ်ညါန့ၣ် ထုထုလီၤဘျီန့ၣ်ဒီး တသးကွၢ်လၢသးဟံၣ်မဲာ်ညါဒီး သီခါဟဲပၢတဂၤလၢသီဒူၣ်ဂၤ တဲဝဲဒၣ် တမ့ၢ်မၤကၢ်လီၤဃီလီၤန့ၣ် သ့ၣ်ညါဘၣ်က့ၤလၢခံတဲဝဲ သီခါဖၠါတဖျၢၣ်ဃီလၢသးကွဲအီၤန့ၣ်လီၤ. วัดสุทธิคลองธรรมรัง လၢသးကွဲဃာ်အီၤန့ၣ် တဲဝဲဒၣ်တၢ်ဟဲကဘှၢတက့ၢ် ဟဲသးခီဖျိလၢ ကျဲန့ၣ်ဒီး အိၣ်ဒီးမ့ၣ်အူဂီၤမ့ၣ်အူလၢအတီၤအါ တဲဝဲဒၣ် အဃိသတးဒီးန့ၣ်ဒီး ဟဲကဘှၢတက့ၢ်ဖိ ဒီးလၢအဝဲဒူၣ်ဃီဒီး အရဟံ စမၤလံဒီး ကွၢ်ကၠိလီၤဝဲဒၣ်လၢဟံၣ်မဲာ်ညါဒီး ဟဲကလၢ်သီတဒူၣ် ဒီးမ့ၢ်မတၤဒုးကဲထီၣ်သးလီၤအံၤ တဲဝဲ အဃိသတးဒီးန့ၣ်ဒီး တဲဝဲဒၣ် အနီၢ်ကီၢ်န့ၣ် သီခါတိခိၣ်တဒူၣ် သးကွဲမုာ်အီၤလၢသးဒၢးပူၤ တဒူၣ်န့ၣ် အတၢ်ဘၣ်လဲၤလၢသး တလၢသးဒၢးန့ၣ် အိၣ်ဒံးအမ့ၢ် 300 ဒံး တဲဝဲဒၣ် အနီၢ်ကီၢ်န့ၣ် ကဘၣ်လဲၤဒၢးလၢန့ၣ်တဖျၢၣ် သးဝဲဃီသးတကျၢၤဘၣ် တၢ်ဟဲစးသးဒီး သးဆိကမိၣ်သးတဒူၣ်ဃီလၢသးကွဲ သးကွဲန့ၣ် သးဟဲနုာ်ဝဲဒၣ်လၢသးဒၢးပူၤန့ၣ် တဲဝဲဒၣ် ဒီးတခါလီၤက့ၤ တဲဝဲပှၤဟံၣ်ခံဖျၢၣ်ကအကစၢ်မံၤလီၤဂာ်လီၤကးသး ဒီးအိးလၢကးကွံာ်တ့ၢ်အီၤစဲဒ်သိးသိးက့ၤ အဃိန့ၣ်ဒီး တဲဝဲဒၣ် နၢ်ပၢၢ်ကမၣ်လိာ်သးလၢကၠီတၢ်တနံၤန့ၣ်ခံခူၣ် တဲဝဲ အဝဲတဒူၣ်အတၢ်စးထီၣ်တၢ်ရဲၣ်တၢ်ကျဲၤ လွဲၤဖးဖီလံဒီး ဝံၤလီၤပှၤဟံၣ်ကစၢ်ထၣ်ယါန့ၣ်ဒီး အဝဲ တုၤမ့ၢ်လၢတဲဝဲဒၣ်သ့ၣ်ညါဘၣ်ဝဲဒၣ်ဘျီဝံၤ သီခါလၢပကွဲတဖုအံၤ ဟဲလၢတၢ်လီၢ်ခံအိၣ်လၢဟံၣ်မဲာ်ညါန့ၣ် အအံၤတဖုအံၤဖဲလီၤတဖုလီၤ တဲဝဲ စုဒီးဖိ ဖိလီၤစုယါအံၤတကနၣ် သီခါဟီတရါတၢ်ဒီး ကွၢ်လီၤသးမဲာ်လီၤလး လီၤလး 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 န့ၣ်ဘျီ သီခါလၢအဟီတရါတၢ်တဖုဒီး တၢ်ကွၢ်ကၠိလီၤဝဲဒၣ်က့ၤ ဒီး အဝဲသီခါလၢအဂၤတဖုဒီးဟဲကးလၢဟံၣ်မဲာ်ညါ, ဒီးတကးဒုဒီးကွၢ်လိာ်သးမဲာ်လိၤလးလိၤလး, သီခါလၢအလဲၤတိခိၣ်တဒူၣ်ဒီးပတုာ်အဝဲဒၣ် အတၢ်ထုကဖၣ်သးကမီၤန့ၣ် ကးကၠိဝဲ ဒီးတကး ကမၣ်သးမံၤမံၤဧါ တဲဝဲဒၣ်, သီခါလၢအနၢ်လိၤက့ဒၣ် ကးကၠိဝဲဝ့ၢ်တကး ကမၣ်သးမံၤမံၤဃီ ကၢ်လီၤဃီလီၤတၢ်အံၤ, န့ၣ်ဘျီန့ၣ်ဒီး ပှၤဟံၣ်ကစၢ်တၢ်တဲအီၤ ပှၤဝံသးစူၤလီၤနၤ, ကမၣ်တစဲးဖိ, နဲဒၣ်န့ၣ် နဘၣ်လဲၤဒၢးလၢန့ၣ်ဖျၢၣ်ဃီ တဲဝဲဒၣ်, မၤသးလီၤန့ၣ် တပျၢ်ညါန့ၣ် တဲဝဲဒၣ် အဝဲတဒူၣ်ဒီးတၢ်ဟဲတုၤဆိဒီး ထုကဖၣ်သးကမီၤတၢ်န့ၣ် ဖးပီလၢအဟူးထီၣ်ကျီကျါကျီကျါကလါ, တဲလိာ်သးဒူၣ်ညါန့ၣ် နံၤဝဲသီၣ်ကထုးကလါ တဲဝဲ, သီခါခံဖုတိၢ်လိာ်သးဘၣ် အဝဲဒုးဟဲက့ၤလီၤ အဝဲဒုးလဲၤလဲၤထီၣ် နံၤဝဲဟုဟုကလါ တၢ်သူၣ်ထီၣ်သးဟ့လိာ်သးတဘၣ်ဘၣ် တဲဝဲဒၣ်, ဟဲသးခီဖျိလၢကမူၤကမၣ်လိာ်သး, ဝံၤဘျီန့ၣ်ဒီး ပှၤမၤတၢ်ကစီၣ်လဲၤကဒီးဒၢးလၢ အအိၣ်ခိးသူဃ့တၢ်တဖျၢၣ်, တၢ်တဖျၢၣ်န့ၣ် ကိးဝဲဒၣ်မံၤလၢက့လ့, အအိၣ်ကၠီၤကၠိဝဲဒၣ်ဒီးဒၢးတိခိၣ်တဖျၢၣ်န့ၣ် အမ့ၢ် 300 ဒီး ပှၤဟံၣ်ကစၢ်ဃီန့ၣ် အမံၤဝဲဒၣ် လ့းစမိစီ ဒီးတဲဝဲဒၣ်လၢ အဝဲပှၤဟံၣ်ကစၢ်န့ၣ်မး တဲဝဲဒၣ်တၢ်တနံၤန့ၣ်ဒီး အဝဲသး သးကိးဖိလဲၤလူၤယဲၢ်, သးကိးက့ၤသီခါဒူၣ်န့ၣ် အတၢ်တဖီၣ်ဆၢသးလၢၤဘၣ်ဒီး သီခါဖီၣ်အတၢ်သီခါဃီတရၢသးလၢပှၤဒၢးလၢန့ၣ်ဖျၢၣ်လံဒီး တဲဝဲဒၣ်တၢ်တဖီၣ်သးဖိလၢၤဘၣ် တဲဝဲ, အဃိဒီးသးအိၣ်ခိးတၢ်လၢဒၢးမဲာ်ညါန့ၣ်ဒီး သးဘၣ်ယိၣ်ဘၣ်ဘှီတၢ်က့ၤ, ဒီးမ့ၢ်အတၢ်ဟဲတဘၣ်ဘၣ်ခီ မ့ၢ်ကၢ်လီၤခီလီၤ, မ့ၢ်အတၢ်သးပ့ၤနီၣ်က့ၤဝဲဒၣ်လံဧါ, ကိးလဲၤလူၤတဖီၣ်ဖိဘၣ်, မ့ၢ်ဝဲလဲၣ် တဲဝဲသ့ၣ်ညါက့ၤလၢခံ နပှၤလဲၤဃီတရၢလၢပှၤဒၢးတိခိၣ်တဖျၢၣ်န့ၣ် တဲဝဲ အဃိဒီး အဝဲဃီတရၢလၢန့ၣ်န့ၣ်ဖးဖီလီၤဒီး ဟူးထီၣ်လၢပှၤဒၢးလၢန့ၣ်တဖျၢၣ်ဒီး ဟဲက့ၤဝဲဒၣ်လၢက့လ့ကဒီးန့ၣ်, ဒီးသီခါဟဲက့ၤဃ့ကညးက့ၤဝဲပှၤဝံသးစူၤတဲဝဲဒၣ် မုၢ်ကီၢ်ပလဲၤဝဲနုာ်တၢ်ပှၤဒၢးဖျၢၣ်တၢ်ကမၣ်စဲးဖိတဲဝဲ ဝံၤဘျီန့ၣ်ဒီး အဝဲ ပှၤလၢ ဆဲးကျိးတၢ်တဂၤ, အဆဲးကျိးဒီးသီခါန့ၣ်လီၤ. တဲဝဲဒၣ်သီခါလၢအလဲၤဃီတရၢကမၣ်တၢ်လၢပှၤဒၢးန့ၣ် အဟဲလၢစးကဲၣ်အီၤ, တမ့ၢ်တဖၠၣ်တဖျၢၣ်ဃီဒီးပှၤကွဲဃာ်ဘၣ်. အဃိသတးဒီးန့ၣ်ဒီး သးဝဲန့ၣ် သးကွဲဃာ်သီခါလၢစးကဲၣ်အီၤမး. အဃိသတးန့ၣ်ဒီး တၢ်တၢ်လီၤတၢ်တဒူၣ်န့ၣ် တသ့ၣ်လီၤသးန့ၣ် တဲဝဲဒၣ်နၣ်ရံၣ် 10, အယၤ 11 နၣ်ရံၣ်ဘၣ်လံဒီး ဒီးသီခါတပၢၢ်ထီၣ်တဲဝဲဒၣ်. အဃိန့ၣ်ဒီး သ့ၣ်ညါဘၣ်က့ၤလၢခံဒီးမ့ၢ်ဝဲလဲၣ် တဲဝဲဒၣ်ဒီး တၢ်ပှၤလဲၤဃီတရၢတၢ်လၢပှၤဒၢးလၢန့ၣ်ဖျၢၣ်လံ. ဒီးတခါလီၤက့ တဲဝဲဒၣ်လၢန့ၣ်ဃီဒီးပှၤလူလီၤန့ၢ်အီၤထံ တၢ်ထုကဖၣ်သးကမီၤအထံလွဲဖးဖီလံက့ တဲဝဲ. အဃိသတးဒီးန့ၣ်ဒီး တုၤမ့ၢ်လၢသ့ၣ်ခီၣ်သ့ၣ်ညါလၢကသးကါန့ၢ်ဘၣ်န့ၣ်ဒီး သီခါတဒူၣ် အဝဲ ဆီတလဲက့ၤဝဲဒၣ်အလီၢ်မး, လၢအအိၣ်ဒၢးမဲာ်ညါဒူၣ်ဒီး ဟဲဝဲလီၤက့ၤလၢဒၢးပူၤ, လၢအအိၣ်လၢဒၢးပူၤဒူၣ်ဒီး ဟးထီၣ်လွဲကဒီးဝဲဒၣ်ဒၢးလၢန့ၣ်တဖျၢၣ်န့ၣ်လီၤ. တဲဝဲဒၣ်တၢ်ကဲထီၣ်သးဒ်အံၤန့ၣ် ပှၤတဲဝဲ ကိးကပၤဒဲးလီၤ. တၢ်အဝဲ ပြဿနာ တအိၣ်ဘၣ်. ယိၤသုးတၢ်ကတိၤတဲဝဲ ต่างพากันหัวเราะกับเหตุการณ์ที่เกิดขึ้น เพราะยอมรับว่าเป็นเรื่องบังเอิญที่แทบไม่น่าเชื่อ သီခါသနာ်က့ တဲဝဲဒၣ်န့ၣ် ကဝဲပျီကဒီးရၤမး, ဒီးတဲဝဲတၢ်ဂ့ၢ်တၢ်ကျိၤကါအံၤ ပှၤမ့ၢ်တၢ်ဂ့ၢ်တခါလၢ အကဲထီၣ်သးဒုးတမ့ၢ်လၢတလီၢ်လီၢ်ဘၣ်, ကဲထီၣ်သးဆၢဆၢတဘျီလီၤ. ဒီးအဝဲအံၤမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတခါလၢတလီၤနၤနီတစဲးဘၣ်. လၢလဲၤထုကဖၣ်သးကမီၤတၢ် ကမၣ်ပှၤဒၢးကကါအံၤန့ၣ် တဲဝဲဒၣ် ဝံၤဘျီန့ၣ်ဒီးလါကတၢၢ် ပှၤဒၢးကစၢ်ခံဂၤလၢာ် တဲဝဲဒၣ်ပှၤ တၢ်တဝီညါဒုးဘၣ်ဒီး ပဘၣ်လဲၤပှ့ၤထံကနါလီၤ. ဘၣ်မနုၤအဃိသတးလဲၣ် တၢ်ဒ်အံၤတကဲထီၣ်ဘူးနီတခီၣ်ဘၣ် တဲဝဲဒၣ်. အဃိသတးဒီးန့ၣ်ဒီး ဘၣ်တဘၣ်တဲဝဲဒၣ် မ့ၢ်ပပှ့ၤထံကနါကပိာ်ဘၣ်ဖုးသ့ၣ်သ့ၣ်ဧါ. အဝဲဟံးန့ၢ်ဝဲဒၣ်ဟံၣ်နီၣ်ဂံၢ် ပှၤဟံၣ်နီၣ်ဂံၢ်ခံဖျၢၣ်လၢာ် လဲၤပှ့ၤဝဲဒၣ်ထံကနါန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. ယၤဒီး တၢ်ဂ့ၢ်တၢ်ကျိၤကဲထီၣ်သးကါဟံးဒီး အသ့က့ၤနၤ တၢ်တခါအံၤ ဒီးဘၣ်တၢ်နီတမံၤဘၣ် ယဆိကမိၣ်သး တၢ်လၢ အဝဲတၢ်ဘူၣ်တၢ်ဘါ အကျိၤဒုး ပြဿနာ တအိၣ်ဘၣ်, တၢ်ကီတၢ်ခဲတအိၣ်ဘၣ်. ခဲလၢာ်ခဲဆ့န့ၣ်ဒီး တၢ်ကစီၣ်တခါအံၤထဲနၤဝဲ တၢ်ယိၤတၢ်ကစီၣ်ကွဲးလီၤတပျုာ်ဝဲဒၣ် ကိးခါန့ၣ်ပြးကလာ်န့ၣ် နကွၢ်လၢန့ၣ်ခါဒီးကွဲးလီၤ, နကွၢ်လၢန့ၣ်ခါဒီးကွဲးလီၤ. အဃိသတးဒီး ယဟးဃုကွၢ်လၢအစ့ပံးတခါ ယဟဲတဲဂုာ်တံၤဖိသကိးဖိန့ၣ်လီၤ. ဒီးတၢ်ဂ့ၢ်တၢ်ကျိၤယါအံၤမ့ၢ် လၢပဝဲဒၣ်ပှၤခရံာ်ဖိတကပၤ မ့ၢ်အကဲထီၣ်သးကါကါအံၤအိၣ်ဧါ, သရၣ်လဲၤဃီသရၣ်ကမၣ်ပှၤဒၢး မ့ၢ်ဘၣ်ကါနီၤ အါတက့ၢ်လၢ အလီၤတံၢ်ဂ့ၢ်ကဲးဖိလၢလီၤဂာ်ဘၣ်ယၤနီၤ ယဆိကမိၣ် တၢ်သရၣ်ဒီးတၢ် ဒီးတၢ်အိၣ်ဖှိၣ်ဖိ အါတက့ၢ်လၢသ့ၣ်ညါလီၤသးမး ကွဲးဒီး သရၣ်ပၢထီၣ်ဒီးပှၤသ့ၣ်ညါလီၤ အီတၢ်တဂၤအံၤသရၣ်လီၤ. ယဆိကမိၣ်သးကမၣ်သးတသ့ဘၣ်. မ့မ့ၢ်လၢတဒူၣ်ဒုးတၢ် phone ကၠိဝဲဒၣ်မး phone ကၠိဝဲဒၣ်ကွဲမုာ်ဝဲဒီး လၢအဝဲတဒူၣ်ဃီန့ၣ် ကွဲးဝဲဒၣ်ဖၠါလၢအိၣ်ဘူးဒီတဖျၢၣ် လၢအဝဲလၢအအိၣ်ယံၤတဖျၢၣ်ဃီန့ၣ် ကွဲးဝဲဒၣ်ဖၠါလၢအိၣ်ယံၤတဖျၢၣ်, ဖၠါလၢအအိၣ်ယံာ်တဖျၢၣ်န့ၣ် ဟဲတုၤဆိလၢပှၤဒၢးလၢအအိၣ်ဘူးတဖျၢၣ်အဒၢး ကကန့ၣ်န့ၣ် အတၢ်န့ၣ်ဒၣ် အပြောင်းပြန်လီၤအသးဒီး အဃိဒီး ကဲထီၣ်က့ၤဝဲဒၣ်တၢ်ကစီၣ် ကဲထီၣ်က့ၤဝဲဒၣ်တၢ်လီၤနံၤလီၤအ့ၣ် တၢ်သူၣ်ဖှံသးညီန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.